မ့ၢ်ယွၤဘျုးဖှိၣ် ယွၤတၢ်ဆိၣ်ဂ့ၤဒီး ပတတုၤလၢတၢ်ဟးဂီၤဘၣ်နီၤ. ကစၢ်ယွၤဟ့ၣ်ပှၤမုၢ်နံၤအသီ သီကိးနံၤဒဲး လၢပကမူမၤလၤကပီၤကစၢ်ယွၤန့ၣ်လီၤ. ထါစံးထီၣ်ပတြၢၤ 6 အဆၢဖိ 9 စံးဝဲဒၣ်, ယွၤနၢ်ဟူလၢယဃ့ကညးတၢ်လံ, ယွၤကတူၢ်လိာ်ယတၢ်ထုကဖၣ်လီၤ. ထါစံးထီၣ်ပတြၢၤ 61 အံၤန့ၣ် မ့ၢ်ဝဲ ဖဲတၢ်နးတၢ်ဖှီၣ်အကတီၢ်, ပဘါယွၤဘၣ်ဘီတၢ်ကတီၢ်, စီၤဒၤဝံးအနီၢ်ကစၢ်ဒၣ်ဝဲအတၢ်ဟ့ၣ်ဂံၢ်ဟ့ၣ်ဘါက့ၤပှၤ လၢ ပတၢ်ကိၢ်တၢ်ဂီၤတၢ်ကီတၢ်ခဲခဲလၢာ်ခဲဆ့န့ၣ် ယွၤမၤစၢၤပှၤသ့, ယွၤမၤဘျါန့ၢ်ပှၤသ့. ဘၣ်မနုၤဃိလဲၣ် ခီဖျိစီၤဒၤဝံးအနီၢ်ကစၢ်ဒၣ်ဝဲ ဘၣ်လဲၤခီဖျိတ့ၢ်ဝဲတၢ်သ့ၣ်တဖၣ်အံၤအဃိန့ၣ်လီၤ. စီၤဒၤဝံးဘၣ်ဃ့ၢ်မှံ တိဖျီလၢ အပှၤကလုာ်ဒၣ်ဝဲအမဲာ်ညါမ့ၢ်ဂ့ၤ, လၢကလုာ်ဂၤဒုၣ်ဒါတဖၣ်အတၢ်ကူၣ်အၢကူၣ်သီတဖၣ်မ့ၢ်ဂ့ၤ, လဲၤခီဖျိတ့ၢ်ဝဲလီၤ. ဘၣ်ဆၣ်ဒီး စီၤဒၤဝံး နာ်န့ၢ်ကစၢ်ယွၤလၢလၢပှဲၤပှဲၤလၢ ကစၢ်ယွၤမ့ၢ်ပှၤလၢအမၤစၢၤအီၤသ့, ဒီးကစၢ်ယွၤမ့ၢ်ပှၤလၢအမၤဘျါက့ၤအီၤသ့ လီၤတံၢ်လီၤဆဲးန့ၣ်လီၤ. လၢတၢ်န့ၣ်အဃိဒီး ထါစံးထီၣ်ပတြၢၤ 6 အဆၢဖိ 9 န့ၣ်စံးဝဲ, ယွၤနၢ်ဟူလၢယဃ့ကညးတၢ်လံ, ယွၤကတူၢ်လိာ်ယတၢ်ထုကဖၣ်လီၤ. ပဝဲနၤယၤတဂၤဘၣ်တဂၤ ပဃ့ဘါထုကဖၣ်, ဒီးပတၢ်ထုကဖၣ်ဒီး ကစၢ်ယွၤစံးဆၢပှဲၤဘျီလံလဲၣ်. ပသ့ၣ်ညါလၢကစၢ်ယွၤစံးဆၢဒီးပတၢ်ထုကဖၣ်အါဘျီ, အါန့ၢ်ဒံးလၢပမၤလၢပှဲၤကစၢ်ယွၤတၢ်လိၣ်ဘၣ်သ့ၣ်တဖၣ်န့ၣ်လီၤ. တဘျီန့ၣ် ပၢ်အိၣ်ဝဲတဂၤ အဝဲအိၣ်ဖျဲၣ်ထီၣ်လၢ 1900, အဝဲဘၣ်လဲၤခီဖျိဒီးတၢ်ဖှီၣ်တၢ်ယာ်သနာ်က့န့ၣ်, အဝဲမ့ၢ်ပၢ်လုၢ်ဒိၣ်ပှ့ၤဒိၣ်တဂၤ, အဝဲမ့ၢ်ပၢ်လၢအပာ်စီဆှံအသးလၢယွၤအဂီၢ်ကိးမုၢ်ဂီၤဒဲး, ဖဲဂီၤခီ 9 နၣ်ရံၣ်ကတီၢ်န့ၣ် အဝဲကိးပှၤဟံၣ်ဖိဃီဖိဘါထုကဖၣ်ယွၤထီဘိလီၤ. ဒ်န့ၣ်အသိးမိၢ်တဂၤစ့ၢ်ကီးန့ၣ် လၢတၢ်ဘါထုကဖၣ်လၢပၢ်သကိးတကးဘၣ်, မုၢ်အိၣ်ဘှံးနံၤန့ၣ် အဝဲလဲၤဘါယွၤလၢသရိာ်ကိးမုၢ်နံၤဒဲးလီၤ. ဒီးအဝဲကိးအဖိအဖိမုၣ်ဖိခွါတဖၣ် လၢကလဲၤဘါယွၤဒီးအီၤစ့ၢ်ကီးန့ၣ်လီၤ. ဒီးတုၤလၢဖိတဖၣ်အနီၢ်ဒိၣ်ထီၣ် ဟးဖံးဟးမၤဆူတၢ်လီၢ်အယံၤန့ၣ်, ပၢ်တဂၤအံၤ ကွဲးန့ၢ်အဖိတဖၣ်လံာ်ထီဘိ ဖဲဂီၤခီ 9 နၣ်ရံၣ်န့ၣ် ကသ့ၣ်နီၣ်ဘါထုကဖၣ်တၢ်ဆူကစၢ်ယွၤန့ၣ်လီၤ. ဒီးလၢကျဲဒ်အံၤအဃိဒီး ဖဲဖိတဖၣ်ဟးဆူတၢ်လီၢ်အယံၤန့ၣ် သ့ၣ်နီၣ်ထီၣ်က့ၤဝဲဒၣ်ပၢ်တဂၤအံၤ အတၢ်မၤလီၤထွဲအဝဲသ့ၣ်, ဒီးပၢ်တဂၤအံၤ အတၢ်အိၣ်မူအတၢ်မၤ လၢဖိတဖၣ်ထံၣ်ဝဲကိးဂီၤဒဲး 9 နၣ်ရံၣ်န့ၣ် ဘါထုကဖၣ်အသိးန့ၣ်ဒီး ဖိသ့ၣ်တဖၣ်မူထွဲမၤထွဲဝဲ ဒ်အပၢ်တၢ်သိၣ်လိအီၤ တကးဘၣ်အိၣ်ဘှံးနံၤလဲၤဘါယွၤကိးနံၤဒဲး, ကိးဃုာ်စ့ၢ်ကီးဒီး တံၤဖိသကိးဖိသ့ၣ်တဖၣ် အါမး လၢကလဲၤဘါသကိးယွၤဒီးအီၤ ကဘါထုကဖၣ်သကိးဒီးအီၤန့ၣ်လီၤ. တၢ်ထုကဖၣ်မ့ၢ်တၢ်လၢအရ့ဒိၣ်ဒိၣ်မး, ဖဲလၢပဘၣ်ကွၢ်ဆၢၣ်မဲာ်တၢ်ကိၢ်တၢ်ဂီၤတၢ်ကီတၢ်ခဲအခါ ကသံၣ်သရၣ်ဒၣ်လဲာ်မၤစၢၤပှၤတသ့ဘၣ်. ကသံၣ်သရၣ်ဒၣ်လဲာ်န့ၣ် တဲပှၤလၢ တၢ်မုၢ်လၢ်တအိၣ်လၢၤဘၣ်. ဘၣ်ဆၣ်ဒီး ကစၢ်ယွၤမ့ၢ်ပပၢ် လၢအအဲၣ်ပှၤအံၤန့ၣ် ဟ့ၣ်ဂံၢ်ဟ့ၣ်ဘါပှၤထီဘိလၢ ပကလဲၤဆူအအိၣ်, ပကရ့ဒီးအီၤ, ဒ်သိးပကဘၣ်ဆိၣ်ဂ့ၤအဂီၢ်န့ၣ်လီၤ. ဒီပုၢ်ဝဲၢ်သ့ၣ်ဧၢ, နမ့ၢ်နာ်, ဒီးနမ့ၢ်အဲၣ်ယွၤ, ဒီးနမ့ၢ်သ့ၣ်ညါယွၤ လၢမ့ၢ်ပှၤလၢအမၤစၢၤနၤသ့ဒီး, မ်ပကလဲၤသကိးဆူအအိၣ် ဒီးဒိးတၢ်ကူစါယါဘျါ, ဒီးဒိးတၢ်မၤမုာ်ထီၣ်က့ၤပသးလၢကစၢ်အကလုၢ်ကထါတၢ်သိၣ်လိပှၤတက့ၢ်. ယွၤမူဝဲ, ဒီးကလုၢ်ကထါကမူစ့ၢ်ကီးဝဲလၢပှၤကိးနီၢ်ဂၤဒဲးအပူၤတက့ၢ်. တၢ်ဘျုး.